လၢဂ့ၤ ဂီၤလၢဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ တဂီၤညါ ယဟံးန့ၢ်ကဒီးဝဲတၢ်ကစီၣ်တခါ တၢ်ကစီၣ်တခါန့ၣ် ယဟံးန့ၢ်လၢ Thairath Online နီၤ ယိၤအတၢ်ကစီၣ်အမံၤဟူတခါ အဝဲကွဲးလီၤဝဲဒၣ်တၢ်ကစီၣ်တခါအံၤအခိၣ်တီလၢယိၤကျိာ်ဒ်အံၤ တဲဝဲဒၣ်လၢ หนุ่มไทยจะเซอร์ไพรส์แฟนสาวพม่า กลับเจออยู่กับชายอื่น แทงมือที่สามสาหัส တဲဝဲဒၣ်လၢယိၤခွါတဂၤ အဝဲကလဲၤ surprise ဝဲဒၣ် အတၢ်အဲၣ်တီမုၣ် တၢ်လၢအတၢ်အဲၣ်တီမုၣ်တဂၤန့ၣ် တမ့ၢ်ယိၤမုၣ်ဘၣ် ကဲဝဲဒၣ် ပှၤကီၢ်ပယီၤမုၣ်ဖိ ကလုာ်မတၤဒ်လဲၣ် တတဲဖျါထီၣ်ဝဲဒၣ်ဘၣ် ကလဲၤ surprise ဝဲဒၣ် အတၢ်အဲၣ်တီ ပှၤကီၢ်ပယီၤမုၣ်ဖိတဂၤ ဘၣ်ဆၣ်သနာ်က့ အလဲၤတုၤဝဲဒၣ်ဘျီန့ၣ် surprise ချုးဝဲလဲၣ် လဲၤတိဝဲဒၣ်တၢ်ပိာ်မုၣ်တဂၤ တၢ်ဖိးဟုလီၤကသးလၢပိာ်ခွါလၢအသီတဂၤလၢလီၢ်မံခိၣ်တဲဝဲဒၣ် အဃိသတးန့ၣ် အဝဲ အသွဲၣ်ကဲထူၣ်ဖျဲးလၢယၤဒီး တုၤမ့ၢ်လၢထံၣ်ဒၣ်ယၤန့ၣ်ဘျီန့ၣ် တဘၣ်သီဒီးပှၤလူအီၤဒီးဒၣ်စံး ပှၤဒူဝဲၢ်ထီၣ်ယၤန့ၣ်န့ၣ် အဝဲကိၢ်လူးကိၢ်လီ ထုးထီၣ်ဝဲဒၣ် အဒီခိၣ်ကၠူတဘ့ၣ်လၢကတဲာ်ကတီၤဃာ်ဝဲဒၣ်န့ၣ် ဂီၤဝဲဒၣ်တၢ်ပိာ်ခွါဒၣ်န့ၣ် ချုးမးသၢထံၣ်မးတဲဝဲဒၣ် အဃိသတးဒီးန့ၣ် အပတီၢ်တုၤလၢတၢ်ပှ့ၤလီၤလးညါတဲဝဲဒၣ် တၢ်ပိာ်ခွါတဂၤန့ၣ် တၢ်လၢတၢ်အဲၣ်တၢ်ကွံမ့ၢ်အသဟီၣ်ဆူၣ်ရၤမးပှၤတဂၤဧၢ တမ့ၢ်တၢ်လိာ်ခိၣ်လိာ်ကွဲဘၣ် အဝဲန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တၢ်ကစီၣ်န့ၣ်ဒီးကွဲးဝဲဒၣ်ဖဲ 28 4 2022 တၢ်ဆၢကတီၢ်န့ၣ်ဒီးဖဲ မုၢ်ဃ့ၢ်လီၤ 3 နၣ်ရံၣ် 21 မံးနံးန့ၣ်လီၤ. တၢ်ကစီၣ်ခိၣ်တီဖီလာ်န့ၣ် တဲဝဲဒၣ်ဒ်အံၤ လၢယိၤခွါတဂၤ ဟဲကၠီၤဝဲဒၣ် cake တလိၣ် ကိၣ် cake လၢပှၤသူဝဲဒၣ်လၢ birthday န့ၣ် အဝဲကဟဲ surprise ဝဲဒၣ်အတၢ်အဲၣ်တီမုၣ်အ birthday အတၢ်အဲၣ်တီမုၣ်န့ၣ် ဒ်သိးယတဲဖဲမုၢ်ကီၢ်န့ၣ်လီၤ မ့ၢ်ဝဲဒၣ်ပှၤကီၢ်ပယီၤမုၣ်ဖိ အတၢ်တိာ်ပာ်လၢကဟဲ surprise ဝဲဒၣ်ဒီး cake တလိၣ် ဘၣ်ဆၣ်သနာ်က့ တုၤမ့ၢ်လၢအဟဲတုၤဘျီန့ၣ် အတၢ်ပိာ်မုၣ် surprise ကဒါက့ၤအီၤ လၢမံဖိးဟုလိာ်သးဒီးပိာ်ခွါ အဃိသတးန့ၣ် တဲဝဲဒၣ်မ့ၢ်တၢ် အဝဲယိၤတဲဝဲဒၣ်ဖးဘၣ်တၢ်မးဒီး အဝဲထံၣ်ဘၣ်ဝဲဒၣ်တၢ်ဒ်အံၤန့ၣ် မၤသးဒ်သိးဒီးမ့ၢ်တၢ်ဂီၤတခါလၢတၢ်ဆဲးဘၣ်မဲာ်ဆဲးဘၣ်နၤရၤမး အဃိသတးန့ၣ်ဒီး ထုးထီၣ်ဝဲဒၣ်အလဲၤတိလၢလဲၤကၠီၤဝဲဒၣ်တဘ့ၣ်န့ၣ် တဖိဆဲးဝဲဒၣ်တၢ်ပိာ်ခွါတဂၤန့ၣ် ကဂ့ၤ ကဂ့ၤ ကဂ့ၤကလၤချုးဝဲဒၣ်သၢထံၣ် ဝံၤဘျီန့ၣ် တၢ်ကစီၣ်ခိၣ်တီဖီလာ်တဲဝဲဒၣ်လၢ ဖီၣ်နုာ်ဝဲဒၣ်တၢ်အဲၣ်တီမုၣ်ပယီၤမုၣ်တဂၤန့ၣ်လၢ တၢ်ဟးလီၢ်ပူၤန့ၣ် အိၣ်တ့ၢ်ဃာ်ဝဲဒၣ်ဖဲဖဲန့ၣ်န့ၣ်လီၤ တဲဝဲဒၣ်ဒ်န့ၣ်. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါဒ်အံၤ တၢ်ဂ့ၢ်န့ၣ် အကဲထီၣ်ဝဲဒၣ်သးဖဲ 2 နၣ်ရံၣ် 45 မံးနံး ဖဲ 28 သီအနံၤန့ၣ် ခီပညီမုၢ်တဝါလါတဝါဒံးဘၣ် မုၢ်တဝါလါတဝါဒံးဘၣ် ပၢၤကီၢ်ခိၣ်တဂၤကိးဝဲဒၣ်မံၤလၢ ร้อยตำรวจเอกอนันต์ นำโพธิ์ အဝဲအိၣ်ဝဲဒၣ်ဖဲ ปากคลองรังสิต ปทุมธานี န့ၣ် ဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢပှၤဆဲးလီၤပှၤသးဒီးလဲၤတိ အိၣ်ဝဲဒၣ်တဂၤ တဲဝဲဒၣ်ဒ်န့ၣ် ဒီးပှၤလၢဘၣ်တၢ်ဆဲးအီၤတဂၤန့ၣ် တဲဝဲတၢ်နးတချုး အဃိသတးန့ၣ် အဝဲဒၣ်ဟဲစံၣ်ဖျိးထီၣ်ဝဲဒၣ်လၢ apartment အချၢဃ့ဝဲဒၣ်တၢ်မၤစၢၤ ဒ်သိးဒီးပှၤကမၤစၢၤအဂီၢ်န့ၣ်လီၤ. မ့မ့ၢ်အဝဲဒၣ်ယိၤခွါတဂၤန့ၣ် ဒုးဖီၣ်တံၢ်ဃာ်ဝဲဒၣ်တၢ်ပိာ်မုၣ်တဂၤန့ၣ် လၢတၢ်ဟးလီၢ်ပူၤန့ၣ် တၢ်ဂ့ၢ်ဝဲန့ၣ် ကဲထီၣ်သးလၢ apartment တတီၤလၢအအိၣ်ဝဲဒၣ် ซอย ကျဲအဆှ့ၣ်န့ၣ် สุขี 1 หมู่ที่ 6 ตำบลบางพูน อำเภอเมือง จังหวัดปทุมธานี တုၤမ့ၢ်လၢဒိးန့ၢ်ဘၣ်ဝဲဒၣ်တၢ်ဂ့ၢ်တၢ်ကျိၤဒ်န့ၣ်ဘျီန့ၣ်ဒီး ကွဲးလီၤဝဲဒၣ်သးဒီးပှၤလၢအဘၣ်မူဘၣ်ဒါသ့ၣ်တဖၣ် ဒီးကိးဝဲဒၣ် ร่วมกตัญญู Foundation ပှၤလၢအမၤစၢၤပှၤဘၣ်ဒိပှၤဘၣ်ထံးသ့ၣ်တဖၣ်န့ၣ် ကဲလဲၤတုၤဝဲဒၣ်လၢ apartment တဖျၢၣ်န့ၣ် လဲၤတုၤဝဲဒၣ်လၢ apartment တဖျၢၣ်န့ၣ်ဒီး apartment တၢ်ဂ့ၢ်လၢအကဲထီၣ်သးန့ၣ် အိၣ်ဝဲဒၣ် room number န့ၣ် 5106 အိၣ်ဝဲဒၣ်လၢယဲၢ်ကထၢတကထၢန့ၣ် ဝံၤဘျီန့ၣ်ဒီး ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤထီၣ်ဝဲဒၣ် ထံၣ်ဝဲဒၣ်ပှၤသွံၣ်န့ၣ် လီၤကၠီၤဝဲဒၣ်လၢကျဲတဘိ တဘိတဘိကလးလၢခံန့ၣ် သ့ၣ်ညါဘၣ်က့ၤဝဲဒၣ်ပှၤသွံၣ်ကစၢ်တဂၤန့ၣ် အမံၤဝဲဒၣ်လၢ နိုင်ကိုကိုကြီး အသးအိၣ်ဝဲဒၣ် 26 နံၣ် ကဲဝဲဒၣ်ပှၤကီၢ်ပယီၤဖိစ့ၢ်ကီးလီၤ. ဘၣ်တၢ်ဆဲးအီၤဒီးလဲၤတိၢ်န့ၣ် တဲဝဲဒၣ်အပှ့ၤဟဲဖျိးထီၣ်ညီတစဲးဖိညါ ဝံၤဘျီန့ၣ်ဒီး တၢ်အိၣ်သးန့ၣ်ဒုးအစ့ၢ်တအဲၣ်ပံးဘၣ် ယိၤတၢ်ကစီၣ်တဲဝဲဒၣ်လၢ อาการสาหัส ပှၤဆဲးအီၤအဃိသတးဒီးန့ၣ် အတၢ်အိၣ်သးအစ့ၢ်တအဲၣ်ပံးဘၣ်. ဝံၤဘျီန့ၣ်ဒီး ဘၣ်တၢ်မၤစၢၤဆိပာ်စၢၤအီၤတိခိၣ်တပတီၢ် ခီပညီန့ၣ်ဒီး ကဆှါကွံာ်ဝဲဒၣ်သွံၣ်ကၠီၤ ကပဲလီၤဝဲဒၣ်ဒီးကသံၣ် မနုၤမတၤနီၤ ဝံၤဘျီန့ၣ်ဒီး ကရီလဲၤဆှၢဝဲဒၣ်လၢ အဝဲဒၣ် ပထူမ်ထါနံၤ အတၢ်ဆါဟံၣ်န့ၣ်လီၤ. ကဲ ဝံၤဘျီန့ၣ် ပှၤလၢအဆဲးတၢ်တဂၤဃီန့ၣ် မတၤတဂၤလဲၣ်နီၤ သ့ၣ်ညါဘၣ်က့ၤဝဲဒၣ်အမံၤအသၣ်န့ၣ် တဲဝဲပှၤတဂၤအံၤမ့ၢ်ဝဲဒၣ်ယိၤဒီတကျိာ်န့ၣ်လီၤ. အမံၤဝဲဒၣ်လၢ နၢၤနၢ်ထဖူ စံစိဝီ အမံၤလိာ်ကွဲလၢ ကီး အသးအိၣ်ဝဲဒၣ် 24 နံၣ်န့ၣ်လီၤ. 24 နံၣ်တဂၤ ဒီး 26 နံၣ်တဂၤ နီၤ နၢၤကိကိယံန့ၣ် 26 နံၣ် နီၤ နၢ်ထဖူ စံစိဝီန့ၣ် 24 နံၣ် အဝဲကဲဝဲဒၣ်ပှၤလၢအိၣ်ဝဲဒၣ်တၢ်လီၢ် ကီၢ်ရ့ၣ် ကိးဝဲဒၣ်လၢ ခီၣ်ကဲၣ် နီၤ အဃိသတးဒီးန့ၣ် ခဲခါအံၤန့ၣ် တဲဝဲဒၣ် အဝဲနၢ်ထဖူယိၤခွါတဂၤအံၤန့ၣ် အဝဲဒုးတံာ်ဃာ်ဝဲဒၣ် အတၢ်ပိာ်မုၣ်တဂၤန့ၣ် လၢတၢ်ဟးလီၢ်ပူၤ နီၤ ဒီးသ့ၣ်ညါဘၣ်ဝဲဒၣ်အမံၤလၢခံတၢ်ပိာ်မုၣ်တဂၤန့ၣ် မ့ၢ်ဝဲဒၣ်လၢ နံနံအီၤ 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 ဃီတဲတဘၣ်ဘၣ်နီၤ NINI AUNG ယဆိကမိၣ်လၢကမ့ၢ်လၢနံနံအီၤလီၤ. အသးအိၣ်ဝဲဒၣ် 32 နံၣ်လံ တၢ်ပိာ်မုၣ်တဂၤအံၤ ဒီးယဆိကမိၣ်သးပှၤ 26 နံၣ်တဂၤ 24 နံၣ်တဂၤ ဂုာ်သကိးဝဲဒၣ်တၢ်ပိာ်မုၣ်တဂၤ မ့ၢ်အတၢ်ညါကဘီယၤ မ့ၢ်တၢ်ဂ့ၤဧါ 32 နံၣ် အတၢ်လိၤဘၣ်လၢအနီၤဒီး ကွၢ်လီၤသးကအိၣ်နံၣ်ဆံဃီ ယဆိကမိၣ်သးဘၣ်ဒီးကဟဲသးလၢ အဝဲအဒိၣ်တၢ်ကဂ့ၤက့လီၤ ယဆိကမိၣ်သးဒ်န့ၣ် သ့ၣ်ညါဘၣ်ဝဲဒၣ် တၢ်ပိာ်မုၣ်တဂၤန့ၣ်မ့ၢ်လၢ နံနံအီၤ 32 နံၣ်တဂၤအံၤ ကဲဝဲဒၣ်ပှၤကီၢ်ပယီၤဖိ ဒီးဘၣ်တၢ်ဒုးဃာ်အီၤ လၢတၢ်ဟးလီၢ်ပူၤ ဝံၤဘျီန့ၣ်ဒီး ပှၤလဲၤကွၢ်ဝဲဒၣ်အဒၢးအလီၢ် အ room ပူၤန့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် ခံခူၣ်ဘးလီကယၤပာ်လီၤတဲာ်ထံၣ်န့ၣ် ခီပညီန့ၣ်ဒီး ပြၤလီၤဝဲဒၣ်အသး တၢ်ပှၤအ့ၣ်လိာ်ပသးန့ၣ်နီၤ အ့ၣ်လိာ်သးလီၤ. ဝံၤဘျီန့ၣ်ဒီး ကဲဝဲဒၣ်ဒီးတၢ်သွံၣ်ဒီးတၢ်စီၤဖဲန့ၣ်ဒီး ထံၣ်ကဒီးဝဲဒၣ်စ့ဒီမၢန့ၣ်ခဲလၢာ် 34 ဘ့ၣ်လၢစ့ယိၤနီၤ ခီပညီကဲဝဲဒၣ်စ့သၢကလးဒီးလွံၢ်မၢ လီၤတဲာ်စ့ၢ်ကီးဝဲဒၣ်ဖဲတၢ်ကပိာ်တၢ်ကပၤဖဲပှၤအ့ၣ်လိာ်သးလီၤန့ၣ်လီၤ. အဃိသတးန့ၣ်ဒီး ပၢၤကီၢ်ပှၤဘၣ်မူဘၣ်ဒါဒီး ဖီၣ်တံၢ်ဃာ်ဝဲဒၣ်စ့တခါန့ၣ် တဲဝဲဒၣ်လၢကပာ်ဃာ်န့ၢ်က့ၤဝဲဒၣ်ပှၤစ့ကစၢ်န့ၣ်လီၤ. ကဲ ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤနီၤ မ့မ့ၢ်လၢယိၤခွါတဂၤန့ၣ် ဒုးနၢ်ထဖူတဂၤန့ၣ် အဝဲဒုးတံာ်ဃာ်တၢ် အနီၢ်နီၢ်တဂၤန့ၣ်လၢတၢ်ဟးလီၢ်ပူၤလီၤ. နံနံအီၤတဂၤန့ၣ် ဒုးတံာ်ဃာ်ဝဲဒၣ်တၢ်ဟးလီၢ်ပူၤဒီး မၤဘၣ်ဒီးပှၤလၢအလဲၤမၤစၢၤတၢ်သ့ၣ်တဖၣ်န့ၣ်ဒီး ဘၣ်လဲၤဘါကညး ဘၣ်လဲၤဃ့ကညးက့ၤဝဲဒၣ် ဒ်သိးဒီးကပျၢ်ထီၣ်ကွံာ်ဝဲဒၣ် နံနံအီၤတဂၤန့ၣ် ဘၣ်ဆၣ်နာ်က့ဒီး နၢ်ထဖူတဂၤန့ၣ်ဒုး တညီလၢကဲၣ်ဆိးဘၣ် တဲဝဲဒၣ် တညီကၣ်ကံၣ်ဘၣ် ဒီးသ့ၣ်ညါဝဲဒၣ်လၢခီၣ်ညါအံၤ ပၢၤကီၢ်အယဲသးသ့ၣ်တဖၣ်န့ၣ် လဲၤတုၤလံ ဘၣ်ယိၣ်ဝဲဒၣ်လၢအဝဲတၢ်ကီတၢ်ခဲကကဲထီၣ်လၢ အနီၢ်ကစၢ်ဒၣ်ဝဲအဂီၢ် အဃိသတးဒီးန့ၣ်ဒီး တဟဲထီၣ်ဘၣ်, တဟဲထီၣ်ဘၣ် အိၣ်ဝဲဒၣ်လၢတၢ်ဟးလီၢ်ပူၤန့ၣ်လီၤ. ဒုးတံာ်ဃာ်ဝဲဒၣ်အနီၢ်နီၢ်တဂၤဖဲန့ၣ်န့ၣ်လီၤ. အဃိသတးန့ၣ်ဒီး ပၢၤကီၢ်န့ၣ်မၤတဘၣ်လၢၤဒီး ကညးဝံၤကညးက့ၤလဲၤလူၤလံဒီးမၤတဘၣ်လၢၤဘၣ်, ဒီးကိးဝဲဒၣ်နၢ်ထဖူတဂၤန့ၣ်အကၠီ နၢ်ထဖူတဂၤန့ၣ် အကၠီဝံၤဘျီဒ်သိးဒီးကဟဲတဲ တကိးစၢၤဝဲဒၣ်, ဒီးအဝဲသူစ့ၢ်ကီးဝဲဒၣ် foundation ပှၤလၢအဟဲမၤစၢၤတၢ်တဂၤ လၢကလဲၤကတိၤစၢၤစ့ၢ်ကီးဝဲဒၣ်န့ၣ်လီၤ. အဃိသတးဒီးန့ၣ်တဲဝဲဒၣ် သူဝဲဒၣ်တၢ်ဆၢကတီၢ်န့ၣ် 2 နၣ်ရံၣ်ညါ, ဝံၤဘျီန့ၣ်ဒီး နၢ်ထဖူန့ၣ် ဟဲပၢၢ်ထီၣ်က့ၤလီၤနၤ ဟဲပၢၢ်ထီၣ်ဝံၤဘျီန့ၣ်ဒီး ဟဲထီၣ်ဝဲဒၣ်လၢတၢ်ဟးလီၢ်အချၢန့ၣ်, ဝံၤဘျီ foundation ပှၤလၢအလဲၤမၤစၢၤ လဲၤတဲစၢၤတၢ်တဂၤအမံၤဒၣ်လၢ နံၣ်ထၣ် ဆူၣ်ဆူၣ် ဆူၣ်ဆနိးဖံဘူၣ် ဝံသးစူၤ, အတၢ်တဂၤန့ၣ်ဒီး အဝဲကဲဝဲဒၣ် foundation လၢကတိၤဝဲဒၣ် ဒ်သိးဒီးနၢ်ထဖူတဂၤန့ၣ် အသးကလီၤအဂီၢ်န့ၣ် တုၤမ့ၢ်လၢထံၣ်ဝဲဒၣ်နၢ်ထဖူထီၣ်ဘျီဒီး အဝဲလဲၤဖီၣ်ဃုဝဲဒၣ် နၢ်ထဖူတဂၤန့ၣ် ဒ်သိးဒီးပာ်ဖျါထီၣ် အတၢ်သူၣ်တီသးလိၤလၢ ဟဲလၢတရားဝင်လီၤမ့ၢ်နီၤ ပယီၤတဲဝဲဒၣ်ဒ်န့ၣ်, ဘၣ်ဆၣ်သနာ်က့ဒီး နၢ်ထဖူတဂၤဒီး အယီၤကၢ်ကွၢ်သ့ၣ်ညါဘၣ်ပျံၤတၢ် ထုးထီၣ်ဝဲဒၣ်လဲၤတိၢ်န့ၣ် သးကဂီၤကဒီးဝဲဒၣ် အဝဲနံၣ်ထၣ်ပှၤလၢအလဲၤမၤစၢၤတၢ်တဂၤန့ၣ် ပှၤဘၣ်ကရီတဲက့ၤ ပှၤဝဲန့ၣ် တမ့ၢ်ပၢၤကီၢ်ဘၣ် မ့ၢ်ဒၣ် foundation ပှၤလဲၤမၤစၢၤတၢ် ပှၤလၢအတဲတၢ်တနၤ ဖဲမကၢၤတဂၤန့ၣ်လီၤ. အန့ၣ်မးန့ၣ်ဒီး တဲဝဲဒၣ်လၢ အဝဲနၢ်ထဖူတဂၤန့ၣ် အထုးကွံာ်ဝဲဒၣ်အဃဲၤတဘ့ၣ်န့ၣ် ဝံၤဘျီန့ၣ်ဒီး ဘၣ်တၢ်လဲၤကွဲအီၤလၢပၢၤကီၢ်အရူၢ်န့ၣ်လီၤ. မ့မ့ၢ်လၢအဝဲဒၣ်နီၢ်နီၢ်နံၣ်နံၣ်အီၣ်တဂၤန့ၣ်ဒုး တၢ်ကစီၣ်တဲဝဲဒၣ်လၢ တဘၣ်ဒိတဘၣ်ထံးနီတမံၤဘၣ်, တဘၣ်ဒိဘၣ်ထံးနီတမံၤဘၣ်ဝံၤဘျီန့ၣ်ဒီး ဘၣ်တၢ်ကိးအီၤ လၢကဘၣ်လဲၤဟ့ၣ်တၢ်စံးဆၢလၢပၢၤကီၢ်အရူၢ်န့ၣ်လီၤ. အဃိသတးဒီးန့ၣ်ဒီး သ့ၣ်ညါဘၣ် တၢ်ဂ့ၢ်တၢ်ကျိၤလၢ နထဖုန်း စံစုဝေး ပှၤလၢအဆဲးဝဲဒၣ် တၢ်ပိာ်ခွါတဂၤန့ၣ် ပှၤတဂၤန့ၣ် ယိၤတဂၤန့ၣ်ဖဲန့ၣ် ပှၤတၢ်သံကွၢ်သံဒိးဘျီန့ၣ် အဝဲတဲဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်သးဒီးနံနံအီၣ်န့ၣ် သးအိၣ်ဃုာ်လိာ်သးခဲလၢာ်န့ၣ် 6 နံၣ်လံ တဲဝဲ, အခီပညီန့ၣ် ပှၤဝဲန့ၣ် အိၣ်ဃုာ်လိာ်သးဒၣ်အနီၢ်နီၢ်န့ၣ် လၢအိၣ် 18 နံၣ်အခါလံ. ဖဲန့ၣ်အခါန့ၣ်ဒီး တဲဝဲဒၣ်လၢ တဲဒ်လဲၣ်ခီလဲၣ် ဖဲအပူၤကွံာ်န့ၣ်ဒီး အဝဲဒၣ်ခိၣ်ဝံၤတၢ်ဆါ ဂုၤထီၣ်ပသီထီၣ်အဃိသတးဒီး သးဝဲသးတၢ်ဖံးတၢ်မၤတအိၣ်ဒီး သးဘၣ်က့ၤအိၣ်ဝဲဒၣ်လၢသးကစၢ်ဒၢး လၢ ခီၣ်ကဲၣ်န့ၣ် တဲဝဲဒၣ်ဒ်န့ၣ်, ဒီးသးဟဲတၢ်တနံၤညါအံၤန့ၣ် သးဆိကမိၣ်ဒ်အံၤခီ, တနံၤညါအံၤဒီး တဲဝဲဒၣ် အကဲဝဲ သးတၢ်အဲၣ်တီမုၣ်နံနံအီၣ်တဂၤအံၤန့ၣ် အ birthday ဒီးသးဟဲဘၣ် အအိၣ်တၢ်လီၢ်တၢ်ကျဲန့ၣ်, ဒီးသးတယာ်ကွၢ်လၢသးဟဲအိၣ်ဖဲအံၤ သးကဟဲအိၣ်ဆိဘၣ်စၢၤဖဲအံၤမး, လီၤဒီးကဟးဃုတၢ်မၤ ကွ့ၢ်ကွ့ၢ်ကကန့ၣ်န့ၣ် မ့ၢ်န့ၢ်တၢ်မၤဒီး ကမၤတကိးအီၣ်တကိးဝဲဒၣ်ခံဂၤန့ၣ်သ့န့ၣ်, တဲဝဲဒၣ်ဒ်န့ၣ်န့ၣ်, အဃိသတးဒီး သးဟဲကၠီၤဒီးသး cake တလိၣ်ဒီး သးဆိကမိၣ်သး သးကဟဲ surprise မ့ၢ်နီၤ, တၢ်ပှၤတထံၣ်လိာ်သးဘၣ်ယံာ်ကကန့ၣ်န့ၣ် ပှၤဘၣ်သး surprise လိာ်သးနီၤ, သးဟးထီၣ်ဝဲဒၣ်လၢ ခီၣ်ကဲၣ်, သးဟဲတုၤဝဲဒၣ်လၢဘီကိးပူၤန့ၣ်ဒီး ဖဲအဝဲ 2 နၣ်ရံၣ်ဃၣ်ဃၣ် တဲဝဲဒၣ်ဒ်န့ၣ်, ဖဲ 2 နၣ်ရံၣ်ဃၣ်ဃၣ်ဝံၤဘျီန့ၣ်ဒီး သးဆိကမိၣ်သးလၢသးကဟဲ surprise မ့ၢ်နီၤ ဒ်သိးဒီးယတဲန့ၣ်, အဃိသတးန့ၣ် တဲဝဲဒၣ်တုၤမ့ၢ်လၢသးဟဲတုၤလၢသးတၢ်ပိာ်မုၣ် သးနီၢ်နီၢ်နံနံအီၣ်တဂၤအ room အမဲာ်ညါဘျီန့ၣ်ဒီး သးထံၣ်ကဒီးဝဲဒၣ်လၢပှၤပိာ်ခွါအခီၣ်ဖံးတဆိဒီး တၢ်တခါဒုးတမ့ၢ်တၢ်လၢၤဘၣ်, တဲဝဲဒၣ်ဃီတဲဝဲအိၣ်တဂၤ, တဲဝဲအိၣ်တဂၤဒီး နဟဲကွၢ်အိၣ်ကးဒီးပိာ်ခွါအခီၣ်ဖံးတဆိဒီး ထဲန့ၣ်လီၤ တဲဝဲဒၣ်, အဝဲ သးဂံၢ်သးဘါဟဲထီၣ်နးန့ၢ်ဒံး Superman ဒံး, တပျၢ်ညါန့ၣ် သးဖှီမကြဲးတဘ့ၣ်န့ၣ် ညါမးလၢကၠီ တဲဝဲဒၣ်, အနီၢ်ကီၢ်န့ၣ် တမ့ၢ်ဖှီဘၣ်နီၤ, အခီပညီ အဝဲဒၣ်ထူတံၢ်ယီၢ်ပျၢ်ဝဲဒၣ်ကြဲးတဘ့ၣ်န့ၣ် တုၤဝဲဒၣ်လၢ သွဲၣ်အကဲလီၤကျီဘျီဒီး အဝဲပဝးနုာ်ဖးထီဝဲဒၣ်လၢပှၤဒၢးပူၤန့ၣ်နီၤ, သးဝးနုာ်ဖဲန့ၣ်ဝံၤဘျီန့ၣ်ဒီး သးထံၣ်ကဒီးဝဲဒၣ်ဒီး အဝဲသးနီၢ်နီၢ်တဂၤန့ၣ်ဒီး ပယီၤခွါတဂၤန့ၣ်နီၤ ဖီၣ်ဟုဖီၣ်လၢာ်လိာ်သး အဲၣ်လီၤကွံလၢသးဂ့ၤမး ထဲန့ၣ်လီၤ တဲဝဲဒၣ်, တဘျီန့ၣ် တဃိန့ၣ် သးဂံၢ်သးဘါထီၣ်လၢသးဖှီကြဲးတဘျီလံ ခံဘျီတဘျီန့ၣ် သးထုးထီၣ်သးလဲၤတိၢ်တကၢၢ်ဘၣ် တဲဝဲဒၣ်, သးလဲၤတိၢ်န့ၣ် သးဟးကၠီၤထီဘိလီၤ, သးကျ့ဃာ်အ့ၣ်အ့ၣ်ဖိလီၤ, အဃိသတးဒီးန့ၣ် တုၤမ့ၢ်လၢသးထံၣ်တၢ်ယၤန့ၣ်ဒီး သးကွၢ်တဘၣ်သးမဲာ်ဘၣ် သးဂီၤမး တဂ့ၤ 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 ကလၢသၢထံၣ်န့ၣ် ပှၤ မ့မ့ၢ်လၢတၢ်ပိာ်ခွါလၢ အဝဲသးနီၢ်နီၢ်ဟဲက့ၤကွဲမံတဂၤန့ၣ် စံၣ်ထီၣ်ကိးလၢတၢ်ချၢတဘၢကျီယၤ တဲဝဲဒၣ်, စံၣ်မးန့ၣ် ကူဖျီၣ်ယခါတဘ့ၣ်လီၤ တဲဝဲ, ကူထီၣ်ဖျီၣ်ခံမးတချုးလၢၤဘၣ်, အဃိသတးဒီးန့ၣ်ဒီး သးလဲၤလူၤအီၤယ့ တၢ်မ့ၢ်တၢ်သးလဲၤလူၤအီၤတချုးဘၣ်ဃီ သးလူၤမ့ၢ်ချုးတပှၤန့ၣ် ကဘၣ်ကိးလီၤ တဲဝဲဒၣ်, တမ့ၢ်တီၤလီၤကဒွံကျိာ်ဘၣ် ကဘၣ်ကိးလီၤဒီးတီၤ တဲဝဲ, သးလူၤတချုးဘၣ်ဘျီ သးဟဲက့ၤကဒါက့ၤလၢသး တၢ်ပိာ်မုၣ်တဂၤန့ၣ် အလီၢ်ဝံၤဘျီ သးကဝံၢ်နုာ်အီၤလၢတၢ်ဟးလီၢ်ပူၤ, သးကဝံၢ်နုာ်လၢတၢ်ဟးလီၢ်ပူၤဒီး သးသ့ၣ်ညါမး, သးမ့ၢ်အိၣ်လၢတၢ်ချၢဘၣ်ဒီးအဆံးတဘ့ၣ်ဘၣ် ခဲကီးမ့ၢ်ပှၤကဟဲမၤဒၢၣ်မၤလီၤ ကဟဲဒိကဟဲတီၢ်ဘၣ်ကွံာ်သး, သးလဲၤစဲးသးလၢတၢ်ဟးလီၢ်ပူၤခံဂၤန့ၣ် သးဒုးတံၢ်ဃာ်ဖဲန့ၣ်န့ၣ်, ဝံၤဘျီန့ၣ်ဒီး အဝဲဒၣ်တဲဝဲသးတၢ်ကမၣ်တဘျီညါအံၤဒီး ကဲဝဲဒၣ်လၢယိၤကိးဝဲဒၣ် มาจากความหึงหวงและบันดาลโทสะ ဟဲသးလၢသးအဲၣ်ဘၣ်သးတၢ်ပိာ်မုၣ်တဂၤအံၤဒိၣ်တလၢဝံၤဘျီန့ၣ်ဒီး သးသးအံၤန့ၢ်ထီၣ်တၢ်န့ၣ်လီၤ. အဝဲဒၣ်ပာ်ဖျါထီၣ်ဝဲဒၣ်ဒီးပၢၤကီၢ်သ့ၣ်တဖၣ်န့ၣ်ဒ်န့ၣ် ဝံၤဘျီန့ၣ်ဒီး အဝဲဒၣ်ကဘၣ်ပၢၤကီၢ်ဃီန့ၣ်ဒီး ကဘၣ်ဒုးဃာ်ဆိဝဲဒၣ် ပှၤလၢအဆဲးတၢ်တဂၤန့ၣ် ကဘၣ်ခိးကွၢ် ပှၤလၢအဘၣ်ဒိတဂၤစ့ၢ်ကီး မ့ၢ်အတၢ်ဆါန့ၣ် ကနးထီၣ်မ့ၢ်ကသံဧါ, ခီပညီမ့ၢ်ဆဲးဝဲဒၣ်လိၤလိၤ မ့ၢ်ဘၣ်ဒိဘၣ်ထံးခီန့ၣ်ဒီး အတၢ်ကမၣ်ဒီးကဆံးတစဲးဖိ, မ့ၢ်အပတီၢ်တုၤလၢတၢ်သံတၢ်ပှၢ်ဒီး အဝဲဒၣ် နထဖုံဝဲန့ၣ် ဒုးဘၣ်ဒီးကဘၣ်တူၢ်ဝဲဒၣ်ဖးန့ၣ်က့လီၤ. အဃိသတးဒီးန့ၣ်ဒီး တမံၤတလၢ်ဂ့ၤန့ၣ် တဲဝဲဒၣ်လၢ တၢ်ကမၣ်လၢပှၤဟ့ၣ်ဆိအီၤခဲခါအံၤခီန့ၣ်ဒီး တဲဝဲဒၣ်လၢ ทำร้ายร่างกายผู้อื่นได้รับบาดเจ็บ တဲဝဲဒၣ်လၢ တိခိၣ်တပတီၢ်န့ၣ် ပှၤဟ့ၣ်အီၤတၢ်ကမၣ်န့ၣ်လၢ မၤဒၢၣ်ပှၤဂုၤပှၤဂၤ အပတီၢ်တုၤဒၣ်လဲာ်လၢ ဒိးန့ၢ်ဘၣ်ဝဲဒၣ် တၢ်ဘၣ်ဒိဘၣ်ထံးလၢနီၢ်ခိန့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် နီၢ်ဖိကၠီဖိ အတၢ်ဂ့ၢ်တၢ်ကျိၤတၢ်အဲၣ်တၢ်ကွံ ပှၤတဲဝဲဒၣ်ကံၢ်ကါထံးအတၢ်ဂ့ၢ်နီၤ သဟီၣ်ဆူၣ်မးဘၣ်ဒီးကမ့ၢ်ကကအံၤလီၤ. အပတီၢ်တုၤဒၣ်လဲာ်လၢတၢ်သံတၢ်ပှၢ်အိၣ်အသံရၣ်မး ယတဲနၤလၢကံၢ်ကါထံးအတၢ်ဂ့ၢ်အံၤန့ၣ် တနီၤနီၤန့ၣ် တမ့ၢ်ဂ့ၤထဲန့ၣ်တၢ်ယံၤဘၣ်နီၤ ပိာ်ခွါအ့ၣ်လိာ်သးသံထံၣ်န့ၣ် ကံတူာ်ခီၣ်ကါမဲာ်ဘျီၣ် ပၢသံအိၣ်ဒီဒူၣ်ညါ အဃိသတးဒီး မၤတဘၣ်ဘၣ်တၢ်လၢတၢ်ဂ့ၢ်တၢ်ကျိၤတခါအံၤ တၢ်ပှၤကစၢ်အဲၣ်ဝဲဒၣ်အံၤနီၤ. အဝဲအံၤဒီးမ့ၢ်ဝဲဒၣ် ไทยรัฐ အတၢ်ကစီၣ် လၢဟဲတဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဂီၤဒုဒိဃာ်ဝဲဒၣ်အိၣ် ယဆိကမိၣ်တၢ်လၢယတဟံးန့ၢ်ဘၣ် အဝဲဒၣ် ဘၣ်ယိၣ်လၢယိၤတဲဝဲဒၣ် ลิขสิทธิ์ မ့ၢ်နီၤ copyright အကိးဝဲဒၣ်ကလဲၣ်နီၤ. အဃိသတးဒီးန့ၣ်ဒီး မ့ၢ်တဟ့ၣ်ခွဲးဘၣ်ဒီးပဟံးန့ၢ်တသ့ဘၣ်. တဲပၠးဂုာ်ဒီပုၢ်ဒီဝဲၢ်သ့ၣ်တဖၣ် တၢ်လၢအကဲထီၣ်သးသ့ၣ်တဖၣ်ဒ်အံၤန့ၣ်လီၤ. တၢ်ဘျုးလီၤ.